ဟါလၢအဂ့ၤကိးဂၤဒဲးလီၤနီၤ. ပလဲၤလီၤလၢ တၢ်တဲပူအသီတယုၢ်န့ၣ်လီၤနီၤ. တၢ်တဲပူမ့ၢ်ဝဲဒၣ်ဃီယုၢ်တယုၢ်န့ၣ်လီၤ. ဃီယုၢ်တယုၢ်အခိၣ်တီတဲဘၣ်ပှၤလၢ ခ့ယုၢ်လၢအသးဒိၣ်, ခ့ယုၢ်လၢအသးဒိၣ်, ဒီး ခ့ယုၢ်လၢအသးဒိၣ် တၢ်တဲပူဖိတယုၢ်အံၤန့ၣ်န့ၣ် ပှၤလၢအကွဲးဝဲန့ၣ်မ့ၢ်ဒၣ် ဒီပုၢ်ဝဲၢ်ခွါစီၤဒူသွံၣ်လီၤ. စီၤဒူသွံၣ် အဝဲယနၢ်ဟူလၢအဝဲဒၣ်န့ၣ် အိၣ်ဒီးဖိခွါလီၤအဲၣ်လီၤကွံတဂၤဒီးဖိမုၣ်လီၤအဲၣ်လီၤကွံတဂၤလံ. ဒီး လၢအပူၤကွံာ်န့ၣ် ဆဲးကျၢဆဲးကျိးဒီးန့ၣ် သ့ၣ်ညါဘၣ်လၢအဝဲဟဲအိၣ်ဝဲဒၣ်လၢ ဃိာ်သၢပျၢၤတခီပၤ, ခဲအံၤခါဒုး အဝဲအိၣ်ဖဲလဲၣ်ဖဲလဲၣ်ဒီးတသ့ၣ်ညါဘၣ်နီၤ, ဆဲးကျၢလိာ်သးတနံၤယံာ်တလံအဃိန့ၣ်လီၤ. ကတၢၢ်ဒီးခဲအံၤသ့ၣ်နီၣ်ဘၣ်နၤဒိၣ်မး, သ့ၣ်နီၣ်ပှၤ သမူသကိးကိးဒံနီၢ်ဂၤဒဲးန့ၣ်လီၤ. နတၢ်တဲပူတယုၢ်လၢ တဟါအံၤပကဖးကနၣ်သကိးန့ၣ် အဝဲမ့ၢ်ဒၣ် ခ့ယုၢ်လၢအသးဒိၣ်လီၤ. ဘၣ်တဘျီန့ၣ် ခ့ယုၢ်ဝဲတဒုလီၤ. တနံၤတခီန့ၣ် အဝဲလဲၤအီဝဲဒၣ်ထံလၢနိၣ်တနိၣ်အပူၤ, လၢကမါတဖျၢၣ်အပူၤသ့နီၤ, လၢနိၣ်အပူၤန့ၣ် အိၣ်ဝဲဒၣ်ဒီးဒ့ၣ်ဖိတဘ့ၣ်လီၤ. ဒီးဒ့ၣ်ဖိတဘ့ၣ်အံၤန့ၣ်န့ၣ် အဝဲအိၣ်ဖဲလဲၣ်န့ၣ် အိၣ်ဝဲဒၣ်လၢတကီလၢ်အဖီခိၣ်နီၤ, တကီလၢ်အလိၤ, တကီန့ၣ်န့ၣ် မ့မ့ၢ်ပယီၤကကိးလၢ ကၠၣ်ယွဲၣ်, ကၠၣ်ယွဲၣ်အဖီခိၣ်န့ၣ်လီၤ. တကီလၢ်အဖီခိၣ်န့ၣ်လီၤ. ဖဲန့ၣ်အခါန့ၣ် ခ့ယုၢ်ဟဲလီၤအီထံဘီန့ၣ်န့ၣ် ဒ့ၣ်ဖိတဘ့ၣ်န့ၣ် ကိးဃါဝဲ, ဟဲ ခ့ယုၢ်, နတပာ်ကဲယၤန့ၣ်ဘၣ်မနုၤလဲၣ်နီၤ. ဒ့ၣ်ဝဲန့ၣ် လၢတကီလၢ်ဖီခိၣ်ဘီဒီး ဃါဖုးဝဲဒၣ်ဒီး ခ့ယုၢ်န့ၣ်, ဟဲ ခ့ယုၢ်, နတပာ်ကဲယၤန့ၣ်ဘၣ်မနုၤလဲၣ်နီၤ. ထဲန့ၣ်တဘျီန့ၣ် ခ့ယုၢ်န့ၣ် အသးထီၣ်ဘီနီၤ, အသးထီၣ်ဝဲဒ့ၣ်ဘ့ၣ်န့ၣ် တဲ, ဒီးယၤအံၤ ယမ့ၢ်ခ့ယုၢ်စီၤပၤန့ၣ် နတသ့ၣ်ညါဧါ. အဝဲတဲ, ပှၤဒိၣ်န့ၢ်ယၤန့ၣ်တအိၣ်ဘၣ်, အဃိန့ၣ် နတဘၣ်ဒူယၤဘၣ်, နတဘၣ်ဟဲဃါယၤဘၣ်. အဝဲ ခ့ယုၢ်တဒုန့ၣ် အသးဟဲထီၣ်လဲၤလိၤနၤနီၤ, ဆၢကတီၢ်န့ၣ် ဒ့ၣ်ဖိတခီန့ၣ် တဲဝဲအီၤမ့ၢ်နီၤ, တဲ ဒ့ၣ်ဖိန့ၣ်တဲဘၣ်ခ့ယုၢ်နီၤ, ယၤနာ်ယၤက့န့ၣ်န့ၣ် ယမ့ၢ်ဒ့ၣ်အစီၤပၤကလီၤ, အဝဲနာ်က့တဲ, ယဲနာ်က့ယမ့ၢ်ဒ့ၣ်အစီၤပၤလီၤမ့ၢ်နီၤ, နဒိၣ်န့ၢ်ယၤတဒိၣ်န့ၢ်ယၤ ယနၢ်တပှဲၤဘၣ် ယၤနာ်က့ယကဲဒ့ၣ်စီၤပၤလီၤနီၤ. အဃိန့ၣ်န့ၣ် တၢ်လၢနိၣ်တနိၣ်ယၤန့ၣ် အဝဲအိၣ်လၢယတၢ်ပၢတၢ်ပြးအဖီလာ်နီၤ, အဃိန့ၣ်န့ၣ် ဖဲလၢပှၤကဟဲအီထံ ပှၤတဂၤလၢ်လၢ်လၢအကဟဲအီထံန့ၣ်န့ၣ် အဘၣ်ဃ့ခွဲးဒီးယၤမ့ၢ်နီၤ, နကဲခ့ယုၢ်စီၤပၤနာ်က့န့ၣ် နတဃ့ခွဲးဒီးယၤဝဲ, အဝဲ နဟဲအီယဲန့ၣ်တသ့ဘၣ်နီၤ, အဝဲဃါဖုးဝဲယဲန့ၣ်တထံၣ်, ဒီးတဲဘၣ်လၢသးမ့ၢ်ဒ့ၣ်စီၤပၤ ဒီးပှၤဒိၣ်န့ၢ်သးလၢကမါတဖျၢၣ် နိၣ်တဖျၢၣ်အံၤန့ၣ် တအိၣ်ဘၣ်အဃိန့ၣ်န့ၣ်, အန့ၣ် အဝဲဃီကွံာ်ဝဲဒၣ်ခ့ယုၢ်န့ၣ် အဃိသတးန့ၣ် တဘၣ်ဟဲအီထံဖဲအံၤတဂ့ၤနီၤ အဝဲတဲဒၣ်, ဒီးခ့ယုၢ်ဘီန့ၣ် ဒ်အံၤဒ်အသးဒိၣ်ထီၣ်နီၤ, တၢ်ခ့ယုၢ်စီၤပၤညါနီၤ, ဆၣ်ဖိကီၢ်ဖိစီၤပၤနီၤမ့ၢ် ခ့ယုၢ်န့ၣ်ပာ်လီၤသး, အဃိန့ၣ် ခ့ယုၢ်န့ၣ်အသးဒိၣ်ထီၣ်န့ၣ် ကိးပသူထီၣ်လၢကလုၢ်ဖးဒိၣ်ဘီန့ၣ်န့ၣ်, ဒ့ၣ်ညိဒွးဘၣ်ဟဲတၢ်ဒုးဒိၣ်တဘၢဘၢအံၤဒုး, အဝဲမ့ၢ်ကိးညိသးတူၢ်ဘၣ်ဘၣ်, ဒ့ၣ်ဘ့ၣ်ယူၤလီၤလၢထံကျါန့ၣ် ကွဲကနၤနီၤ, ဒ့ၣ်ဝဲဘ့ၣ်န့ၣ် စံၣ်လီၤယူၤလီၤကွံာ်လၢထံကျါဝဲ အိၣ်ဃိဒိၣ်, အိၣ်ဃိဒိၣ်, ခ့ယုၢ်ဧါန့ၣ်န့ၣ် အဝဲကိးပသူဝဲ အသးဟဲဒိၣ်ကိးပသူဝဲ, အိၣ်တစိၢ်ဖိမး ဒ့ၣ်ဖိန့ၣ် ဟဲက့ၤထီၣ်က့ၤလၢတကီလၢ်လိၤန့ၣ် ဟဲက့ၤထီၣ်က့ၤဝဲန့ၣ်န့ၣ် ခ့ယုၢ်ထံၣ်လၢဒ့ၣ်ဖိ အိၣ်လၢတကီလၢ်လိၤဒီး ကိးပသူဒီးဘျီန့ၣ် ထံၣ်ဝဲဒၣ်ဒ့ၣ်အိၣ်ဝဲဒၣ်တၢ်လီၤဒီး အဝဲနာ်က့ အသးဟဲဒိၣ်ဒီး ကိးပသူဒီးတဘျီန့ၣ်န့ၣ် အကလုၢ် သီၣ်ဒိန့ၢ်အခီၣ်ထံး, အဃိန့ၣ်န့ၣ်န့ၣ် ဒ့ၣ်ဖိနာ်က့ကွၢ်လၢခ့ယုၢ်အတၢ်အိၣ်သးန့ၣ် ခ့ယုၢ်ကိးပသူဒိဒီး ဒ့ၣ်ဖိယူၤလီၤက့ၤလၢထံကျါဒီးတဘျီန့ၣ်, ဒီးဒ့ၣ်ဖိန့ၣ်န့ၣ် ကနၣ်လၢခ့ယုၢ်ကိးပသူဝံၤဒီး အဝဲဟဲက့ၤထီၣ်ဒီးတဘျီ, ဟဲက့ၤထီၣ်က့ၤလၢတကီလၢ်လိၤန့ၣ်လီၤ. ဒီးခ့ယုၢ်န့ၣ် ထံၣ်ဒီးဒ့ၣ်တဘျီဒီး အသးဒိန့ၢ်ဒံးအလီၢ်ဒံးတဝဲ, အသးဒိန့ၢ်ဒံးအလီၢ်ဒီး ကိးပသူ လၢအဒိၣ်ကတၢၢ်ယါန့ၣ်, ကိးပသူဘီန့ၣ်န့ၣ် လၢပှၢ်ပူၤန့ၣ်န့ၣ် သီၣ်ထဲခ့ယုၢ်ဒုန့ၣ်အကလုၢ်လီၤနီၤ, လၢနိၣ်တနိၣ်အံၤဒုဘၣ်တဲလီၤလိၤဘၣ်. ဘီန့ၣ် လၢခံန့ၣ်န့ၣ် ခ့ယုၢ်တဒုဒီးဒ့ၣ်တဘ့ၣ်န့ၣ် မၤယါအံၤ ယံာ်လီၤယံာ်လီၤနီၤ, ခ့ယုၢ်ကိးအခါဒီးဒ့ၣ်ယူၤလီၤလၢထံဒါလၣ်, ဒီးဒ့ၣ်ကနၣ်လၢခ့ယုၢ်ကိးပသူယါ ဒ့ၣ်ဟဲက့ၤထီၣ်က့ၤ, ခ့ယုၢ်ဟဲထံၣ်ဒ့ၣ်ဒီး ကိးပသူထါထီၣ်, ဒ်နၤထီၣ်ဒ်နံၤနၤထီၣ်ဝဲ ခံဒ်န့ၣ် ကီၢ်အံၤဒိန့ၣ်သ့ၣ်ဖးဒီး သံကွံာ်ဝဲဒၣ်လၢအတၢ်သးဒိၣ်ထီၣ် အတၢ်ကိးပသူအဃိန့ၣ်လီၤ. မ့ၢ်ဒ့ၣ်ဖိတဘ့ၣ်အဒုး အဝဲ ပကတဲန့ၣ်မး ကွၢ်လီၤအသးသ့နီၤ ဖဲပှၤသးဟဲဒိၣ်အခါန့ၣ် အဝဲ ယူၤလီၤလၢထံကျါနီၤ ခီပညီပဒ့ၣ်အဃဲး တမ့ၢ်လၢပှၤသးဟဲဒိၣ်ထီၣ်ဘျါဒီးဟဲက့ၤထီၣ်လၢစု အဃိသတးန့ၣ် တၢ် တဲပူဖိတယုၢ်အံၤ မ့ၢ်ဖုနၤဆါက့န့ၣ် ကတၢၢ်ကွံာ်ဖဲလီၤ. မ့ၢ်ဖုနၤဆါက့န့ၣ်န့ၣ် ဟ့ၣ်ပှၤတၢ်မၤလိနီၤ အဝဲပတၢ်သးဒိၣ် ပတၢ်သးချ့ ပတၢ်ထံၣ်ဒိၣ်လီၤပသးသ့ၣ်တဖၣ်ညါန့ၣ်န့ၣ် အဝဲအံၤန့ၣ်န့ၣ် ပဘၣ်ဟးဂီၤကွံာ်လၢအဃိလီၤ. မ့မ့ၢ်ပှၤလၢအကူၣ်တၢ်သ့ ဒီးပှၤလၢပာ်အသးသ့ဒုး ကအိၣ်ဘၣ်တုၤလၢအကတၢၢ်လီၤ. အဃိဒီးန့ၣ် လံာ်စီဆှံခါန့ၣ်န့ၣ် အဝဲဒၣ်ဃုထၢဝဲဒၣ်လၢအမ့ၢ်ဒၣ် ကတိၤဒိ အဆၢဒိၣ် 4 အဆၢဖိ 23 ခီၣ်ထံး 1 ဒ့ လၢနပၢတၢ်ခဲလၢာ်အဖီခိၣ်န့ၣ် ပၢနသးတက့ၢ်. အဝဲပဒီပုၢ်ဝဲၢ်ခွါစီၤဒူသွံၣ်န့ၣ် အတၢ်အိၣ်ဖှိၣ်န့ၣ် မ့ၢ်ဝဲဒၣ်က့ၤသစ့မနၤတၢ်အိၣ်ဖှိၣ်နီၤ, ဒီးအကဝီၤခီန့ၣ်မ့ၢ်ဝဲဒၣ်ဝ့ၢ်ခိၣ်ကဝီၤ, ဒီးကီၢ်န့ၣ်မ့ၢ်ဝဲဒၣ်ကီၢ်တကူၣ်န့ၣ်နီၤ, လၢတၢ်ပာ်ဖျါအပူၤပထံၣ်ဘၣ်ဒ်န့ၣ်လီၤ. အဃိဒီးန့ၣ် သ့ၣ်နီၣ်ဘၣ်နၤ ဒီပုၢ်ဝဲၢ်ခွါစီၤဒူသွံၣ်ဧၢနီၤ, ခဲအံၤပှၤလၢဟဲကွၢ်တၢ် တဲပူဖိသ့ၣ်တဖၣ်ညါန့ၣ်နီၤ, ခဲဂီၤ ပကပာ်ဖျါထီၣ်က့ၤ ဘၣ်ဃးဒီး တၢ်တဲပူနီၣ်ဂံၢ် 9 ဒီး 10 န့ၣ်လီၤ. ကမ့ၢ်မတၤမတၤန့ၣ် အိၣ်ခိးဒိကနၣ်လၢသကိးတက့ၢ်. ယွၤဆိၣ်ဂ့ၤထံၣ်လိာ်သးလၢခဲဂီၤ.